Thank you. အိၣ်ဆိးက့ၤကိးဂၤဒဲး မိၢ်ပၢ်သရၣ်သမါ ဒီပုၢ်ဝဲၢ်ထံၣ်လိာ်ကဒီးသးလၢ Karen Knowledge Talk Channel. တနံၤညါအံၤလၢအမ့ၢ်ဝဲဒၣ်လါယူၤသီ 30 နီၤ, လါယူၤသီ 30 2023 အနံၤန့ၣ် ပကဟဲ update သးတၢ်ကစီၣ်လၢတဲညီနုၢ်သ့ၣ်တဖၣ်န့ၣ် လၢတဟါညါအံၤနီၤ, အိၣ်ဝဲဒၣ်တၢ်ကစီၣ်အိၣ်တဘျုးထံၣ်ညါနီၤ ဒီပုၢ်ဝဲၢ်နီၤ. တၢ်ကစီၣ်အိၣ်တဘျုးထံၣ်ညါ ဘၣ်ဆၣ်သနာ်က့ ဝံသးစူၤလီၤ ယတဲဒၣ်အံၤန့ၣ် တခံစံးညါတဘၣ်တမုၢ်အီၣ်ဒီးလံအဃိန့ၣ်ဒီး မ့ၢ်သီၣ်တရှဲဘၣ်ဒီးဝံသးစူၤနီၤ. ဒီးတၢ်ကစီၣ် original link လၢယကွၢ်သ့ၣ်တဖၣ်န့ၣ်ဒီး ကအိၣ်ဝဲဒၣ်ဖဲတၢ်ဂီၤမူတဘိဖီလာ်အံၤ ဒီးပကဒုးလိာ်သးတၢ်ဂီၤမူ comment မ့ၢ်အိၣ်ဒီးပကကွၢ်သကိးလီၢ်ခံကတၢၢ်န့ၣ်လီၤ. နဒ်ခံတံာ်တဲဒၣ် တၢ်ယၤ ကွၢ်ဝဲဒၣ်ဖဲဖဲအံၤနီၤ ဒီပုၢ်ဝဲၢ် ပကတဲလိာ်သးစးထီၣ် ပကတဲစးထီၣ်လိာ်သးဘၣ်ဃးလၢအဝဲဒၣ် Russia Ukraine အတၢ်ဂ့ၢ်လၢမဟါကအု Prigozhin လၢအကဲဝဲဒၣ်သုးဒိးလဲ Wagner သုးတဖုန့ၣ် အတၢ်ဂ့ၢ်တၢ်ပိာ်ထွဲတစဲးဖိနီၤ. အဝဲဒၣ် တၢ်ကစီၣ်ပာ်ဖျါဝဲဒၣ်ကဲအံၤနီၤ ခဲခဲအံၤန့ၣ် အဝဲ တၢ်လီၢ်လၢ Belarus နီၤ, ခဲခဲန့ၣ် ပှၤထံၣ်န့ၢ်ဝဲဒၣ် ဒ်သိးယတဲန့ၣ်မဟါကဖဲလါယူၤ 27 သီအနံၤန့ၣ် EU အ satellite ဒိလီၤဝဲဒၣ်တၢ်ဂီၤလၢ Belarus အကီၢ်ပူၤန့ၣ်နီၤ, ပာ်ဖျါဝဲဒၣ်ခဲခဲန့ၣ် အဝဲသုး Wagner န့ၣ်နီၤ အဝဲပှၤတ့ထီၣ်န့ၢ်ဝဲဒၣ်အလီၢ်နီၤ, ဆီလီၤဝဲဒၣ်အလီၢ်ကျဲန့ၣ် တၢ်လီၢ်ဖးထီကံ စံာ်ပျီဖးလဲၢ်ကံနီၤ, ဘျီဒီးအိၣ်ဝဲဒၣ်ဒီးသုးနီၣ်ဂံၢ်န့ၣ် အဝဲတစှၤန့ၢ်ဝဲဒၣ်အဂၤ 6000 ဘၣ်, အဂၤ 6000 ဘျဲၣ်မ့ၢ်နီၤ, အဂၤ 6000 ဘျဲၣ်လၢ Belarus အကီၢ်န့ၣ် တၢ်လီၢ်တတီၤလၢအကၠီၤစုၤတယံၤဝဲဒၣ်ဒီး အကၠီၤစုၤတယံၤဝဲဒၣ်ဒီး Belarus အကီၢ် sorry အကၠီၤစုၤတယံၤဝဲဒၣ်ဒီး Belarus အကီၢ်ဝ့ၢ်ခိၣ်ဘၣ်မ့ၢ်နီၤ. ဘၣ်မနုၤဃိလဲၣ် Belarus အဝ့ၢ်ခိၣ်န့ၣ် ကအိၣ်ဝဲဒၣ် ဘူးကအိၣ်ညါ တတီၤဖဲအကီၢ်ခၢၣ်သးညါနီၤ. ဘၣ်ဆၣ်သနာ်က့ဒီး အဝဲဒၣ် Prigozhin အသုးတၢ်လီၢ်န့ၣ် လၢအိၣ်ဝဲဒၣ်ဟီဒီး အကၠီၤစုၤအီၤဒီးတယံၤဝဲဒၣ်ဒီး အဝဲအဝ့ၢ်ခိၣ်ဖဲန့ၣ်ဘၣ်. ဒီးအဃိန့ၣ် တကၠီၤစုၤယံၤပသ့ဝဲဒၣ်ဒီး Poland ဒီး အဝဲဒၣ် Lithuania ဘၣ်နီၤ. ယဒုးနဲၣ်သုတၢ်ဂီၤမူတၢ်ဂီၤတဘ့ၣ်အခီန့ၣ် ယတတဲယသုတယၤတဘၣ်ဘၣ်. ကွၢ်ဖဲအံၤစဲးဖိနီၤ. Are you okay? You okay? အကဲ ယနၤဒ်ခံတံာ်တာ် နၤဒ်ခံယွၤဘျီ တဲဒၣ်အယၤဒီး ကွၢ်တၢ်ဂီၤတဘ့ၣ်နီၤ ဒီပုၢ်ဝဲၢ်နီၤ. အဝဲတၢ်လၢ်လၢ်တဘ့ၣ်န့ၣ် အကဲဝဲဒၣ် Belarus နီၤ. Belarus ကီၢ်တၢ်တဘ့ၣ်အံၤန့ၣ် ဒ်သိးယတဲထီဘိလီၤ အဝဲန့ၣ် Belarus အကီၢ်ဒီး အဝဲအဝ့ၢ်ခိၣ်န့ၣ် ဘူးတတီၤဖဲတၢ်ခၢၣ်သးဖဲအံၤဟီနီၤ. ဖဲတၢ်စုညါသးတဘ့ၣ်အံၤ ပၠးတၢ်စုညါသးတဘ့ၣ်န့ၣ်မ့ၢ်နီၤ. အဃိန့ၣ် ကွၢ် Belarus အခိၣ်ဒီးန့ၣ် ကအိၣ်ဝဲဒၣ်နီၤ အဝဲဒၣ် Lithuania နီၤ, Estonia, Latvia နီၤ, ဝဲ Estonia, Latvia, Lithuania ဖဲဖဲန့ၣ် Poland နီၤ, ဒီးလၢဖီလာ်ဖဲ Romania လၢ Ukraine ကီၢ်ဆၢလၢဖဲန့ၣ် Moldova တဘ့ၣ်အကဲ Ukraine နီၤ. အဃိန့ၣ် အဝဲန့ၣ် Belarus တၢ်လၢ်လၢ်တဘ့ၣ်အံၤန့ၣ် နကထံၣ်ဝဲဒၣ်ဖဲဖဲန့ၣ် ကဲဝဲဒၣ်ဖဲတက့ၢ်န့ၣ် Russia ကီၢ်လၢပကိးဝဲဒၣ် Kaliningrad ဒီးအဝဲန့ၣ်မ့ၢ်ဝဲဒၣ်တၢ်ဟီၣ်ခိၣ်ဂီၤတက့ၢ်ဖိလၢပဒုးနဲၣ်လိာ်သး. အဃိန့ၣ် အဝဲန့ၣ် Poland နီၤ, Poland အကီၢ်ဆၢန့ၣ် နကွၢ်ဝဲဒၣ်ရဲၣ်လိာ်သးနီၤ. အဝဲန့ၣ်ထံကျိတအိၣ်ဘၣ် တၢ်အိၣ်နီတမံၤဘၣ် ကဲဟီၣ်ခိၣ်ကဲဘူးတံၢ်လီၤမ့ၢ်နီၤ. အဝဲကီၢ်ဆၢ Poland တခီဃီဖဲန့ၣ် အဝဲဒၣ် Lithuania ကီၢ်ဆၢနီၤ, မ့ၢ်ဝဲ အဝဲ Lithuania ကီၢ်ဆၢဖဲအံၤ ဘူးဝဲဒၣ်ဒီး Belarus, ဒီးဖဲန့ၣ် အဝဲဒၣ် Latvia ကီၢ်ဆၢနီၤ ကဲဘူးဝဲဒၣ် Belarus ဒီးခိၣ်ဒီတစဲးဖိ. အဃိန့ၣ်မ့ၢ်တဲဒ်ကီၢ်သၢဘ့ၣ်လၢအမ့ၢ်ဝဲဒၣ် NATO ကီၢ်သၢဘ့ၣ်န့ၣ် ကဲဘူးတံၢ်ဝဲဒၣ်ဒီး Belarus ကီၢ်ကးကး, ခီဖျိသးလၢခဲကဲတၢ်ဘၣ်ပျံၤဘၣ်ဖုးဝဲဒၣ်လၢ nuclear န့ၣ် အိၣ်ဝဲဒၣ်လၢ Belarus အကီၢ်ပူၤဖဲဖဲအံၤ, ဒီးအိၣ်စ့ၢ်ကီးဝဲဒၣ်ဒီးခဲကဲန့ၣ် သုးလၢအအၢအသီတဖုန့ၣ်လီၤ. အဃိသတးန့ၣ်ဒီး NATO အကီၢ်လၢတၢ်သ့ၣ်တဖၣ်န့ၣ် ဘၣ်ပျံၤဘၣ်ဖုးဒၣ်အိၣ်ဒီးတၢ်ဘၣ်ယိၣ်မ့ၢ်မ့ၢ်တဲနီၤ, တမ့ၢ်လၢမံမုာ်အီၣ်ပၢၤ မံမုာ်အီၣ်ဝံၤဒ်သိးလၢအပူၤကွံာ်လၢၤဘၣ်နီၤ, ကဘၣ်ပျံၤဘၣ်ဖုးဒီးတၢ်မၤသးဒ်လဲၣ်. ဒ်န့ၣ်ဒီးတၢ်ဂီၤမူတစဲးဖိ ဒီးတဟါညါအံၤကလီၤဟီလၢယ computer ဖျၢၣ်ယဂၤမၤချံတပူၤတန့ၢ်တပူၤတန့ၢ်ကဲဘူးလဲၤကၠီ အဝဲအံၤနီၤ အဝဲအံၤနီၤ တထံၣ်ဝဲဒၣ်နီၤ အဃိန့ၣ်န့ၣ် ခီဖျိသးလၢတၢ်သ့ၣ်တဖၣ်န့ၣ်နီၤ အိၣ်ဝဲဒၣ်အဖီခိၣ်ဒီး အိၣ်ဝဲဒၣ်ဒီးအသုး အိၣ်ဝဲဒၣ်ဒီးအ nuclear, Russia nuclear အဃိသတးန့ၣ်နီၤ အဝဲန့ၣ် မ့ၢ်တၢ်မနုၤလဲၣ်န့ၣ်နီၤ NATO အဝဲ member အဝဲဒၣ် Poland န့ၣ် အိၣ်တသ့ဒံးဘၣ်နီၤ သုကွၢ်တၢ်ဂီၤဖဲတဘ့ၣ်ဒီပုၢ်ဝဲၢ် အဝဲန့ၣ် လၢအပူၤကွံာ်တချုးဒံးလၢအဝဲဒၣ် Prigozhin အလဲၤဃီၤအိၣ်ဒံးဘၣ်ဒီးအပှၤဒံးဘၣ်မ့ၢ်နီၤ အဝဲန့ၣ် တၢ်တအိၣ်နီတမံၤဘၣ် ပျီတဘ့ၣ်သုကွၢ်ဝဲဒၣ်နီၤ အိၣ်ဝဲဒၣ်လီၤဒၢးပူၤဖျၢၣ်ပူၤဖျၢၣ်လီၤ ဒၢးပူၤဖျၢၣ်ပူၤဖျၢၣ်လီၤ ဒီးနကွၢ်ဝဲဒၣ်ခဲခဲအံၤနီၤ အဝဲအံၤခဲခဲအံၤလၢ အကဲဝဲဒၣ်ခဲခဲန့ၣ် တၢ်တရၢလၢရဲၣ်လီၤသးတရၢန့ၣ် အကဲဝဲဒၣ် Wagner အသုးတၢ်လီၢ်တၢ်ကျဲ Prigozhin အပှၤအိၣ်လဲၤလီၤရဲၣ်လီၤသးဒ်သိး barren ဖျၢၣ်ဖျၢၣ်ဖျၢၣ်လီၤမ့ၢ်နီၤ အဃိသတးန့ၣ် Poland န့ၣ်ဒီးအိၣ်ဝဲဒၣ်တသ့လၢၤဘၣ်နီၤ အဝဲခဲခဲန့ၣ် လၢတၢ်ကဲန့ၣ်အဃိန့ၣ်နီၤ အမဲရကၤဟ့ၣ်လီၤအါထီၣ်ကါထဲ ဘၣ်လၢဒီးအဝဲဆှၢဃီၤန့ၢ်ဝဲဒၣ် sorry အဝဲဒၣ်ဆှၢဃီၤန့ၢ်ဝဲဒၣ်တၢ်စုတၢ်ဝဲၤတနီၤ ဒီးခဲခဲန့ၣ် Poland န့ၣ်နီၤ အဝဲအကီၢ်ဆၢသ့ၣ်တဖၣ်န့ၣ် အဝဲမၤဝဲဒၣ်လၢ အဒုးဝဲဒၣ်လၢထးမ့ၢ်နီၤ ထးဖးထီယံၤလီၤ အဖီခိၣ်န့ၣ်အိၣ်ဝဲဒၣ်ထးဆူၣ် ဘၣ်ဒီးအိၣ်ဝဲဒၣ်ဒီး camera နီၤ အိၣ်ဝဲဒၣ်ဒီးတၢ်တဘျုးမံၤညါ ဒီးတဲဝဲဒၣ်ဒ်အံၤနီၤ ခဲခဲန့ၣ် တၢ် Poland န့ၣ် ကလဲၤဆီလီၤအါထီၣ် ကဘၣ်လဲၤဆီလီၤအါထီၣ်ဝဲဒၣ်သုးလၢ ကီၢ်ဆၢသ့ၣ်တဖၣ်န့ၣ်လၢ Belarus ကီၢ်ဆၢဖဲန့ၣ် ဒီးကလဲၤဆီလီၤဃာ်ဝဲဒၣ်တကျိဒီသဒၢတဘျုးမံၤ လၢတၢ်မ့ၢ်ကဟဲမၤမ့ၢ်နီၤ မ့ၢ်တၢ်ကဟဲမၤဟဲမၤန့ၣ် တသ့ၣ်ညါဘၣ် နာ်က့န့ၣ် ဘၣ်အိၣ်လၢတၢ်ဒီသဒၢလီၤမ့ၢ်နီၤ အဝဲန့ၣ်တၢ်မၤအသးတခါလၢ Poland တခီပၤတၢ်ဟူးတၢ်ဂဲၤန့ၣ်လီၤ ပာ်ဖျါဝဲဒၣ်ဒ်န့ၣ်န့ၣ်တခါ ဒီးမ့ၢ်ဘၣ်ဃးလၢအဝဲဒၣ် ဝ့ၢ်ကနၢၣ်သုးန့ၣ်နီၤ ခဲခဲအံၤန့ၣ် အဝဲဒၣ် Prigozhin န့ၣ် လဲၤဃီၤအိၣ်ဝဲဒၣ်တမ့ၢ်တၢ်ကစၢ်တဂၤဘၣ်နီၤ တဲဝဲဒၣ် အပှၤန့ၣ် ပာ်ဝဲဒၣ်ဂၤ 6000 ဘျဲၣ် ဘၣ်မနုၤဃိလၢအပှၤဟီန့ၣ် ပှၤဟ့ၣ်အီၤ option လၢ နကပိာ်နသရၣ်ခံဂၤ နကအိၣ်တ့ၢ်က့ၤအိၣ်ဒီးနဖိနမါဧါ နကအိၣ်တ့ၢ်လီၤနကကဲဝဲဒၣ် Putin သုးဧါ မ့ၢ်ဧါ ဝဲဒၣ်နီၤ တနီၤနီၤဒီးပိာ်ဝဲခံအိၣ် ဒီးဘၣ်ဆၣ်သနာ်က့ဒီး Prigozhin တဲလီၤဝဲဒၣ်လၢ သးဝဲဒုးခဲခဲဒုးသး အိးထီၣ်ဝဲဒၣ် registration ပှၤလၢအမ့ၢ်အဲၣ်ဒိးဟဲကဲဝဲဒၣ် ဝ့ၢ်ကနၢၣ်သုးန့ၣ် အဝဲ ဟဲကဲသ့မ့ၢ်နီၤ အိးထီၣ်ဝဲ အခီပညီ အဝဲတူၢ်လိာ်ဒံးဝဲဒၣ်အ member သုးသ့ၣ်တဖၣ်န့ၣ်လၢ ကဟဲကဲဒံးဝဲဒၣ်အ member န့ၣ်လီၤမ့ၢ်နီၤ အခီပညီန့ၣ် အဝဲလဲၤထံၣ်အိၣ်နာ်က့လၢ Belarus ကီၢ်ပူၤန့ၣ် အတၢ်လီၢ်အိၣ် ဘၣ်မနုၤဃိလဲၣ် Prigozhin န့ၣ် မ့ၢ်ဝဲဒၣ်ပှၤလၢအကဲဒိၣ်ဖးဒိၣ်ဒီး အစ့အိၣ်ဒီဒူၣ် အကမၤတၢ်ဒုးမ့ၢ်ဂ့ၤ အကဒုးအိၣ်ထီၣ်တၢ်ကရၢကရိမ့ၢ်န့ၣ် အစ့ယဲၢ်ဒံးမ့ၢ်နီၤ အစ့အိၣ်ဒီဒူၣ်ဖီခိၣ်န့ၣ်ဒီး အဝဲ တဲဝဲဒၣ်ယဲန့ၣ် အဝဲပှၤလၢအဲၣ်ဒိးလဲၤကဲသုးကဲန့ၣ်လီၤ ဘၣ်ဆၣ်သနာ်က့ မ့မ့ၢ်လၢတၢ်ဒုးဒီး လၢ Ukraine န့ၣ် ဟီဒ်န့ၣ် တသးတမၤလၢၤဘၣ် ဘၣ်မနုၤဃိလဲၣ် တၢ်ပှၤတဟ့ၣ်ဒုးအီၤလၢၤဘၣ်မ့ၢ်နီၤ ဒီးခဲခဲ Putin အီၤဒုးမၤပှဲၤဝဲဒၣ်အလီၢ်လၢပှၤအဂၤတဂၤ ဒီးနာ်က့ယကတဲဆိဝဲဒၣ် Prigozhin တၢ်ဂ့ၢ်တစဲးဖိ ဒီးလၢတၢ်ဂ့ၢ်ကဲန့ၣ်အဃိန့ၣ်နီၤ ဒီးတၢ်ဂ့ၢ်မဟါကအပူၤကွံာ်တနွံန့ၣ် Prigozhin န့ၣ် အဝဲဒၣ်ပကတဲလဲၣ် အဝဲလဲၤ ဆန္ဒပြမ့ၢ်နီၤ အဝဲလဲၤဒ်သိးလၢကလဲၤထီၣ်သ့ဝဲဒၣ် သုးခိၣ်သုးနၢ်တနီၤလၢအတစဲးတဘၣ်လိာ်သးဘၣ်ဒီးန့ၣ် အနၤန့ၣ်ဒီး ဘၣ်မနုၤဃိလၢဘၣ်မၤဝဲဒၣ်လဲၣ်နီၤ အဃိန့ၣ် Prigozhin တဲဝဲဒၣ်သးတအိၣ်ဒီးသးတၢ်ပာ်သးလၢ သးက လၢခီပညီထီဒါဝဲဒၣ် Putin ဘၣ်မ့ၢ်နီၤ ဒီးထီဒါဝဲဒၣ် ပဒိၣ်ဒီတဖုကီၢ်ဒီတဘ့ၣ်တမ့ၢ်ဘၣ်နီၤ ခီပညီတၢ်လၢသးလဲၤန့ၣ် ခီဖျိသးလၢအီၤန့ၣ် အလဲၤဒုးတၢ်လၢ အဝဲဒၣ် ဘၣ်မူ ဝ့ၢ်ဘၣ်မူမ့ၢ်နီၤ ဘၣ်မူဟဲက့ၤဘျီန့ၣ်ယါ အဝဲဒၣ် ပှၤတဲအီၤလၢခီပညီနသုးသ့ၣ်တဖၣ်န့ၣ် ဟဲပာ်လီၤက့ၤ စးထီၣ်ဖဲလါ July မ့ၢ်ထီၣ်တသီနီၤ July မ့ၢ်ထီၣ်တသီန့ၣ် ကယဲၢ်မ့ၢ်ဝ့ၢ်နဲၣ်သုးသ့ၣ်တဖၣ်န့ၣ်နီၤ မ့ၢ်အဲၣ်ဒိးလဲၤဒုးဒံးတၢ်လၢ မ့ၢ်အဲၣ်ဒိးလဲၤဒုးတၢ်ဆူ Ukraine ဒ်န့ၣ် ခီပညီပာ်လီၤက့ၤနသုတၢ်စုတၢ်ဝဲၤလၢ ခီပညီဝ့ၢ်ကနဲၣ်န့ၣ် တဘၣ်အိၣ်လၢၤဘၣ် သုးဒိးလဲန့ၣ် တဘၣ်အိၣ်လၢၤဘၣ်နီၤ နဖှဲးတရူးန့ၣ် တဘၣ်အိၣ်လၢၤဘၣ် အဃိန့ၣ်နီၤ နကဘၣ်ဟဲဆဲးလီၤက့ၤနမံၤလၢ Russia ပဒိၣ်အသုးန့ၣ်လီၤ. အဃိန့ၣ် တၢ်ကဲန့ၣ်ဟီဒုး အဝဲဒၣ် Prigozhin တူၢ်လိာ်ဝဲတသ့ဘၣ် တအဲၣ်ဒိးဝဲဘၣ်နီၤ ဘၣ်မနုၤဃိလၢမ့ၢ် Putin န့ၣ် ဘၣ်မၤယဲလဲၣ် မ့ၢ်အငါဝဲက့တအိၣ်လၢၤဘၣ်ဟါ ဘၣ်မနုၤဃိလၢ ဘၣ်ငါဝဲဒၣ်ဒီးပှ့ၤဒိၣ်ရၣ် ဒီးအကဘၣ်ဟ့ၣ်ဝဲဒၣ်က့န့ၣ် ဒီဒူၣ်ဒိၣ်အပာ်ဖျါမၤဟါကမီၤ ထဲဒုးဒၣ် Ukraine တနံၣ်န့ၣ် ငါဝဲဒၣ်က့ အဝဲ Euro အ dollar Euro အက့န့ၣ် အကကွဲၢ်လၢအကထိဘျဲၣ်ညါလံမ့ၢ်နီၤ အဃိသတးန့ၣ်ဒီး နမ့ၢ်အဲၣ်ဒိးလဲၤဒုးဒုးတၢ်န့ၣ် ခီပညီပာ်လီၤက့ၤတစုဝဲ ဟဲကဲဝဲဒၣ်လၢသး Russia ပဒိၣ်သုးမ့ၢ်နီၤ အဃိန့ၣ် တၢ်ကဲန့ၣ်ဒီးဝံၤန့ၣ်တတူၢ်လိာ်ဘၣ်အဃိန့ၣ် တမၤဘၣ် အဃိန့ၣ် တၢ်ကဲန့ၣ်ကဲထီၣ်အသးမ့ၢ်နီၤ တၢ်ကဲကဲထီၣ်သးအဃိသတးလၢအဝဲလဲၤဆန္ဒပြသ့ဝဲဒၣ်အနၤသ့ၣ်တဖၣ်န့ၣ်လီၤ. အဝဲန့ၣ်တၢ်မၤအသးတခါ ဒီးဒ်သိးပတဲန့ၣ် ဒီးအဝဲတဲလဲၤတဲက့ၤခဲခဲအံၤန့ၣ် ခီဖျိသးလၢ ပှၤတဂၤပှၤခံဂၤ မဟါကပတဲသုးခိၣ်ခိၣ်လ့ၤလ့ၤအိၣ်ရၤညါ ပကိးလၢ အဝဲဒၣ် Armengado Slovakia ခိၣ်လ့ၤလ့ၤဂၤန့ၣ်မ့ၢ်နီၤ ပှၤဝဲန့ၣ်နာ်က့မ့ၢ်တဲန့ၣ် အကဲစဲၣ်ကဲန့ၣ်မ့ၢ်နီၤ ပှၤခံဂၤတဂၤလၢလဲၤမၤတၢ်ဒုးလၢ Ukraine ဒီးပူၤကွံာ်န့ၣ်လၢတၢ်ဒုးလၢ Syria နာ်က့န့ၣ် အဝဲဒၣ် Putin ဆှၢလီၤ ဒီးတၢ်လၢအဝဲဒၣ်ခီပညီ Armengado အခီပညီန့ၣ် တဲဝဲဒၣ် ပှၤလၢအမၤကတၢၢ်ဟီၣ်ခိၣ် မ့တမ့ၢ်တဲပှၤမၢမ့ၢ်နီၤ မၤတၢ်စုတုၤလီၤ ခီၣ်တုၤလီၤ ဒုးဒီးဒုးလီၤနီၤ လွံၢ်လီၤ ယိၤတဲဝဲဒၣ်လွံၢ်လီၤမ့ၢ်နီၤ လွဲလီၤဒုးလီၤခးလီၤအံၤန့ၣ်မ့ၢ်နီၤ ဒီးအဝဲဒၣ်ဘၣ်တၢ်ပာ်ထီၣ်တၢ်လီၢ်တၢ်လၤလၢ Putin န့ၣ် ဒီးကတၢၢ်ကက့ၤဒ်သိးမဟါကပတဲန့ၣ်နီၤ အဝဲလီၤမၢ် တၢ်ကစီၣ်အါ channel နီၤ တၢ်ကစီၣ်အါမံၤန့ၣ် ပာ်ဖျါဝဲဒၣ်တၢ်ဂ့ၢ်တမံၤဃီလၢအဝဲန့ၣ် ဘၣ်တၢ်ဖီၣ်အီၤ ဘၣ်တၢ်ဖီၣ်အီၤ ဒီးခဲခဲတၢ်ကစီၣ်က့ၤပာ်ဖျါထီၣ်ဒီးဝဲဒၣ် တၢ်ဖီၣ်လံ တၢ်ပျဲဝံၤအီၤလံ ဒီးမ့မ့ၢ်လၢအဖိမုၣ်တခီပာ်ဖျါဝဲဒၣ်လၢ ခီပညီ အဝဲသးပၢ်န့ၣ် ခီပညီခဲခဲန့ၣ် အမၤန့ၢ်တၢ်လၢတၢ်မၤလီၢ်လၢအမၤညီနုၢ်ဝဲဒၣ်လၢ အဝဲဒၣ် ဝ့ၢ်ခိၣ်ရူၤတ့အပူၤန့ၣ်လီၤ မ့ၢ်နီၤ မၤန့ၢ်တၢ်ဖဲန့ၣ်လီၤ. ဒီးဘၣ်မနုၤဃိလၢတၢ်မ့ၢ်ဖီၣ်နာ်က့ ကမ့ၢ်ဝဲဒၣ်လၢတၢ်သမံသမိးအီၤ ဒီးတၢ်ပျဲကွံာ်အီၤန့ၣ်လီၤ. ဒီးတၢ်မၤအသးကဲအံၤ တၢ်ကစီၣ်ဟဲဖျါထီၣ်ဒီးအသီတခါ အါထီၣ်ကဒီးခီဖျိသးလၢ ခဲန့ၣ် Putin န့ၣ် ဟးလူၤပှဲၤဝဲဒၣ် အပှၤလၢအခီၣ်ထံးသ့ၣ်တဖၣ်န့ၣ်မ့ၢ်နီၤ. ဒီးအဃိန့ၣ် အဝဲဒၣ်နီၣ်ဂံၢ်တၢလၢအမ့ၢ်ဝဲဒၣ် Slovakia party ခိၣ်လ့ၤလ့ၤ အဝဲဒၣ်သုးခိၣ်ခိၣ်လ့ၤလ့ၤ မဟါကပတဲအဂ့ၢ်လၢအလီၤမၢ်တဂၤန့ၣ်နီၤ အဝဲဒၣ်န့ၣ် တဲဝဲဒၣ် အန့ၣ်လၢအမဲရကၤတၢ်ကစီၣ်တခီပၤပာ်ဖျါဝဲဒၣ်မ့ၢ်နီၤ တဲဝဲဒၣ်အိၣ်ဝဲဒၣ်ဒီးအနီၣ်ဂံၢ်လီၤတံၢ်လီၤဆဲးလၢအကဲဝဲဒၣ် VIP တၢ်လၢ VIP န့ၣ် ပကဲဒၣ်တၢ်တခါန့ၣ် မ့ၢ်တဲဝဲလၢ member လၢ special မ့ၢ်နီၤ အနီၣ်ဂံၢ်အိၣ်ဝဲဒၣ်လၢ Wagner Group အကျါ သုးဒိးလဲ Prigozhin အဖှဲးကျါန့ၣ် အဝဲအနီၣ်ဂံၢ်အိၣ်စ့ၢ်ကီးလၢအမ့ၢ်ဝဲဒၣ် VIP ဒီးတဲဝဲဒၣ်တမ့ၢ်ထဲအဝဲတဂၤဘၣ်နီၤ တဲဝဲတၢ်ဃိထံဃိထံဝဲဒၣ်န့ၣ် အဝဲဒၣ် Putin အပျဲၢ်ခိၣ်ဆၢၣ်လၢအခီၣ်ထံး မ့ၢ်တဲန့ၣ် အါတက့ၢ်သုးခိၣ်သုးနၢ်လၢအဒိၣ်ထီလီၤ တမ့ၢ်သုးခိၣ်သုးဖိဘၣ်နီၤ အိၣ်လၢခီၣ်ထံးသ့ၣ်တဖၣ်န့ၣ်ဝဲဒၣ်အဂၤ 30 ဃၣ်ဃၣ်န့ၣ်နီၤ အဝဲဒၣ်အဂၤ 30 ဃၣ်ဃၣ်စံးဒၣ်န့ၣ် တစှၤန့ၢ်ဝဲဒၣ်အဂၤ 30 ဘၣ်န့ၣ် အိၣ်ဝဲဒၣ်ဒီးအမံၤအသၣ်ဒီးအနီၣ်ဂံၢ်လၢကဲဝဲဒၣ် VIP လၢ Prigozhin အဝဲဒၣ်သုးဒိးလဲသုးခိၣ်တဂၤအံၤ အ member အမံၤအသၣ်အကျါန့ၣ်လီၤ. ခဲခဲအံၤမးအဖျါထီၣ်လီၤနီၤ. မ့တမ့ၢ်လၢတၢ်ဂ့ၢ်သ့ၣ်တဖၣ် ကဲထီၣ်ဘၣ်န့ၣ် ဘၣ်သ့ၣ်သ့ၣ်လၢအဝဲဒၣ် Putin န့ၣ် အပျဲၢ်ကဲမနုၤမတၤကဲမတၤမၤမတၤန့ၣ် ဘၣ်သ့ၣ်တသ့ၣ်ညါဝဲခဲလၢာ်ဘၣ်. အဃိန့ၣ်ဒီးခဲန့ၣ် ဒ်သိးပတဲဒၣ် လူၤပှဲၢ်လူၤပှဲၢ်ဝဲဒၣ် တၢ်ဟဲဖျါထီၣ်ဖျါထီၣ်အါထီၣ်အါထီၣ်ဝဲဒၣ်န့ၣ်လီၤ. အဃိန့ၣ်ဒီး ကမၤလီၤတၢ်ကဝဲသး Russia ထံရူၢ်ကီၢ်သဲးတၢ်ဟူးတၢ်ဂဲၤခဲအံၤနီၤ. တၢ်မၤဖျါထီၣ်ဝဲဒၣ်ကယီကယီလံ စးထီၣ်လၢ Putin ကဲထီၣ်ဝဲဒၣ်ကီၢ်ခိၣ်ဝံၤအလီၢ်ခံန့ၣ် မ့ၢ်ဝဲဒၣ်နီၣ်ဂံၢ်တၢတဘျီလၢအဝဲပာ်ဖျါထီၣ်ဝဲဒၣ် အတၢ်လီၤဃီ အတၢ်ဂံၢ်စၢ်သ့ၣ်တဖၣ်အိၣ်ထီၣ်ဝဲဒၣ်လၢထံလီၢ်ကီၢ်ပူၤကဒဲဒဲဒၣ်ဝဲစုာ်စုာ်မ့ၢ်နီၤ. အန့ၣ်အိၣ်ထီၣ်ဝဲဒၣ်န့ၣ်လီၤ. တခါန့ၣ်ပနၢ်ဟူဘၣ် ဒီးခဲခဲန့ၣ် sorry ဒီးခဲခဲန့ၣ် အဝဲဒၣ်ခီဖျိသးလၢအဝဲ Putin န့ၣ် တလိၣ်ဘၣ်ဝဲဒၣ် တၢ်ဖုတအိၣ်လၢၤဘၣ်နီၤ, တသူလၢၤဘၣ်, တမၢလဲၤဒုးတၢ်လၢ Ukraine လၢၤဘၣ်ဒီး လၢနနာ်က့တဒုးတၢ်လၢၤဘၣ်. အဃိဘၣ်ဆၣ်နာ်က့ဒီး တၢ်ကရၢကရိအိၣ်ဒံး တူၢ်လိာ်ဝဲဒၣ် member န့ၣ် မ့ၢ်ကလဲၤဒုးတၢ်ဖဲလဲၣ်ပာ်လဲၣ် မ့ၢ်ဧါ. တခါန့ၣ် မတၤဂၤဘၣ်တသ့ၣ်ညါဘၣ်နာ်က့န့ၣ် တၢ်ရဲၣ်တၢ်ကျဲၤကအိၣ်စီဒီနီၤ. အဃိန့ၣ် ပဘၣ်ကွၢ်ကၠူၣ်ဒံးအဝဲတခါန့ၣ် မ့ၢ်ဝဲဒၣ် Poland အကီၢ်ဆၢလၢဒီး Belarus န့ၣ်နီၤ, အဝဲဂၢၤဝဲဒၣ်လၢထးတခါအံၤနီၤ, မၤဝဲဒၣ်ဖီခိၣ်ဒီးထးဆံးယ့အံၤ ဆီလီၤဝဲဒၣ်ဒီး camera တီတီဒီးသုးအိၣ်ခိးတၢ်ကတၢၢ်တၢၢ်လီၤမ့ၢ်နီၤ. အဝဲန့ၣ်န့ၣ် ဒီးကမၤအါထီၣ်စ့ၢ်ကီးဝဲဒၣ်သုးတခါ အအံၤတခါဒ်န့ၣ် ပကတဲတ့ၢ်မးလၢအဝဲခဲခဲအံၤခါန့ၣ် မ့ၢ်ဘၣ်ယတၢ်ဂီၤဟါလၢအိၣ်ဖဲလဲၣ် အဝဲဒၣ် party ဆံဆံ ဆံဆံတဂၤ ယဃုဂီၤတဘၣ်လၢယတၢ်နဲၣ်ပၠးသုက့ၤ တၢ်ဂၤအံၤမ့ၢ်နီၤ. အဝဲပကိးဝဲဒၣ်လၢအမံၤလၢဆံဆံမ့ၢ်တၢ်ဂၤနီၤ. ဆံဆံတဂၤအံၤန့ၣ်နီၤ ဒ်သိးပတဲန့ၣ် မ့ၢ်ဒၣ်တၢ်ကရၢကရိလၢ private သုးစ့ၢ်ကီးလၢအဂၤတဖုကဒီး အဝဲသ့ၣ်ဖှဲးန့ၣ် တၢ်ကီၤလၤသူနီၤ, ကီၤလၤသူဖှဲးအကိးဝဲဒၣ်အမံၤအီၤဒ်န့ၣ် အဝဲ မံၤလၢကလဲၣ် ကွၢ်စဲးဖိ အကိးဝဲဒၣ်အမံၤန့ၣ် ခီပညီကိးဝဲဒၣ်လၢ ယဃုက့ၤတဘၣ်လၢၤဘၣ်. နာ်က့န့ၣ် ပကတဲနီၢ်သးကဲမ့ၢ်နီၤ, အဝဲဒၣ်မ့ၢ်ကဆံဆံတဂၤန့ၣ် အဖှဲးန့ၣ် ဒ်သိးပကွၢ်တၢ်တခါအံၤမ့ၢ်နီၤ, အဝဲသ့ၣ်တဖၣ်နာ်က့န့ၣ် အိၣ်စ့ၢ်ကီးဝဲဒၣ်ဒီးအကံၢ်အစီဒိၣ်မးနီၤ, ကံၢ်အစီရၤမး မၤဒုးစၢၢ်စ့ၢ်ကီးဝဲဒၣ် Putin အတၢ်န့ၣ် တဘျုးတီၤတဘျုးဘျီလံစ့ၢ်ကီးမ့ၢ်နီၤ, ဒီးလၢအဝဲနာ်က့တဘၣ်လိာ်သးဒီးသုး Wagner လၢအပူၤကွံာ်ဘၣ်နီၤ. တၢ်လၢသုး Wagner န့ၣ် အဝဲအကံၢ်အစီဂ့ၤ အါတက့ၢ်လၢတၢ်ကစီၣ်ပာ်ဖျါဝဲဒၣ်လၢကနၤလီၤ, အဝဲသ့ၣ်န့ၣ် ဘၣ်တၢ် train အီၤ ခဲလၢာ်ခဲဆ့လီၤနီၤ. အဝဲဒၣ်ပမ့ၢ်တဲန့ၣ် all in one လီၤနီၤ, မ့ၢ်ဖီၣ် drone ဧါ မ့ၢ်ခးကျိဖးဒိၣ်ဧါ မ့ၢ်ခးကျိဖိဧါ မ့ၢ်ခးမနုၤဧါ ခးမတၤမ့ၢ်ဖိခဲလၢာ်န့ၣ် အဝဲသ့ၣ်မၤဘၣ်ခဲလၢာ်လီၤမ့ၢ်နီၤ. အဝဲဒၣ်ပမ့ၢ်တဲန့ၣ် all in one တမ့ၢ်လၢ three in one လၢၤဘၣ် ကဲဝဲလၢ all in one မ့ၢ်နီၤ. အဃိန့ၣ်ဒီးသုးတဖုနာ်က့န့ၣ် ဝဲဒၣ်ကနၣ်စ့ၢ်ကီးလီၤနီၤ, ဆံဆံအသုးတဖုအံၤမ့ၢ်နီၤ ကနၣ်စ့ၢ်ကီးလီၤ. ခဲခဲန့ၣ် အဝဲဒၣ် ထံၣ်လိာ်အိၣ်သကိးသးဒီး Putin နီၤ selfie နီၤ ဒိသကိးတၢ်ဂီၤ, ဒီး Putin တဲဝဲဒၣ်လၢပှၤတဖုန့ၣ် ကမ့ၢ်ဝဲဒၣ်ပှၤလၢ ခီပညီကမၤပှဲၤဝဲဒၣ်လၢ Prigozhin အလီၢ်လၢ ကသူဝဲဒၣ်လၢလဲၤဒုးတၢ်လၢဆူမဲာ်ညါနီၤ, Ukraine မ့ၢ်ဂ့ၤ ဒီးဆူမဲာ်ညါတၢ်ဒုးလၢအဂၤမ့ၢ်အိၣ်မ့ၢ်ဂ့ၤ, ဒီးအဝဲဒၣ်ခီပညီပှၤတဖုန့ၣ် ကကဲဝဲဒၣ်ကဲလီၤနီၤ, ကကဲကဒီးကဲအံၤ, ဒီးဆူမဲာ်ညါန့ၣ် ကလဲၤပိာ်ထီၣ်ဒီးခံဒီး Prigozhin ပတသ့ၣ်ညါဘၣ်နီၤ. ဘၣ်မနုၤဃိလဲၣ် ဖဲလၢပှၤသူအီၤန့ၣ် သ့ကတၢၢ် သ့ဆၢကတီၢ်န့ၣ် ပှၤသူအီၤနၤလီၤ. ပှၤသူအီၤနၤမ့ၢ်တသ့လၢၤဘၣ်ဆၢကတီၢ်န့ၣ်ဒီး အဝဲဒၣ် ကတဲလဲၣ် ပှၤကပဲကွံာ်နၤလီၤမ့ၢ်နီၤ, ဒ်သိး Prigozhin အပိစၢ်ကဲန့ၣ်မ့ၢ်န့ၣ်နီၤ, အဝဲန့ၣ်တၢ်မၤအသးတခါနီၤ လၢပနၢ်ဟူဝဲတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. အဃိသတးန့ၣ် ပကကွၢ်သ့ၣ်နီၤ မ့ၢ်အဝဲန့ၣ်လဲၤဒုးတၢ် မ့ၢ်မၤဝဲဒၣ် အထီၣ်ကီ Prigozhin အလီၢ်ပှဲၤဧါတပှဲၤဧါ ပတသ့ၣ်ညါဘၣ်နီၤ, အိၣ်စ့ၢ်ကီးဝဲဒၣ်ဒီးအကါ ပာ်ဖျါဝဲဒၣ်နီၤ, အိၣ်စ့ၢ်ကီးဝဲဒၣ်တၢ်စုတၢ်ကဝဲၤ အိၣ်စ့ၢ်ကီးဝဲဒၣ်သုးဒီဒူၣ်ဘါတၢ်ဆူၣ်မး သုးဒီဒူၣ် ပဒ်သိးပတဲန့ၣ် ကဲကီးလီၤသူမ့ၢ်နီၤ, နာ်က့န့ၣ် အကဲဝဲဒၣ် Russia လီၤနီၤ, Russia အပှၤလီၤ, Putin အပှၤလီၤမ့ၢ်နီၤ, ဘၣ်ဆၣ်နာ်က့ အကဲဝဲဒၣ် private သုးလီၤဆီတဖုစ့ၢ်ကီးန့ၣ်လီၤ. အဝဲန့ၣ်လၢပနၢ်ဟူဝဲတၢ်ကစီၣ်ပာ်ဖျါဝဲဒၣ်, အဃိန့ၣ် ပကကွၢ်ဒီးဆူမဲာ်ညါန့ၣ်နီၤ ဆံဆံတဖုအံၤကမၤထီၣ်ဝဲဒၣ်ကဲလဲၣ်, Putin သူအဝဲ Putin ကမၤကဲလဲၣ်န့ၣ် ပအိၣ်ခိးကွၢ်ထံၣ်ဒီးနီၤ, ဒီးတၢ်ဒုးလၢ Russia ဒီး Ukraine န့ၣ်နီၤ အိၣ်ဝဲဒၣ်အသီန့ၣ် 493 သီလံန့ၣ်လီၤ. 493 သီလံဒီးတၢ်ဒုးတဝံၤဒံးဘၣ်ဒီး ခဲကဲန့ၣ် ဒုးတၢ်ဆဲးဒုးဒုးတၢ်နီၤ, ဒုးတၢ်ကိးမုၢ်နံၤလီၤ, ဒုးလိာ်သးကိးမုၢ်နံၤလီၤနီၤ. အဃိန့ၣ်ဒီး Ukraine တခီပၤဒီးသးတြီဆၢန့ၢ် လၢအဝဲဒၣ် Russia တခီပၤဒီးသးတြီဆၢန့ၢ်, ဘၣ်ဆၣ်သနာ်က့န့ၣ် Ukraine အကီၢ်ခိၣ် Zelenskyy န့ၣ် တဲဝဲဒၣ်တၢ်ထီၣ်က့ၤဝဲဒၣ်တၢ်လီၢ်လၢပကိးဝဲဒၣ် counter offensive တဝီညါအံၤန့ၣ် တမ့ၢ်တၢ်လၢအဘီၣ်ဘၣ်နီၤ, တမ့ၢ်တၢ်လၢအဘီၣ်ဒ်သိးအဝဲသ့ၣ်တဲဘၣ်နီၤ, အပှၤထီၣ်အပှၤသံနီၤ, အပှၤထီၣ် ဒ်သိးလၢဆဲးဝဲသ့ၣ်တဖၣ်န့ၣ် တၢ်လီၢ်တန့ၢ်ဘၣ်န့ၣ် အပှၤသံလၢကျဲတီၤအိၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ် Zelenskyy န့ၣ် ဃ့ဝဲဒၣ်လၢ ပှၤကတူၢ်လိာ်အီၤလၢ NATO member န့ၣ်မ့ၢ်နီၤ, နတူၢ်လိာ်ယၤလၢန NATO member မ့ၢ်တသ့ဘၣ်န့ၣ် နကဘၣ် မ့ၢ်တသ့ဘၣ်ဆၣ်သနာ်က့န့ၣ် ခီပညီ နကဘၣ်မၤဝဲဒၣ်ကျဲတၢ်လီၤတံၢ်လီၤဆဲးတမံၤမံၤ လၢနကဒီသဒၢဝဲဒၣ် Ukraine အဂီၢ်န့ၣ်လီၤ. ခီပညီကျဲလၢနဒါလီၤသ့ၣ်တဖၣ်လၢနပှၤလၢကကဲထီၣ်ဝဲဒၣ် NATO member နကဘၣ်လဲၤပိာ်ဝဲဒၣ်ကျဲဝ့ဝ့ဝ့မး, နမ့ၢ်ကွၢ်လၢ Ukraine ဒီးတပှဲၤနီတခါနီၤ, အဝဲတၢ်တအိၣ်နီတခါအဃိန့ၣ် တသ့ဘၣ်, နမ့ၢ်ကွၢ်လၢကျဲသ့ၣ်တဖၣ်န့ၣ် နတူၢ်လိာ်တသ့နီတဘျီဘၣ်. အဃိန့ၣ် နဘၣ်မ့ၢ်သ့ၣ်န့ၣ် မၤလၢ special ကျဲလီၤဆီဆီတဘိလၢ တူၢ်လိာ်ဘၣ်အီၤလၢဒီသဒၢအီၤနီၤ, မ့မ့ၢ်လၢလၢပှဲၤပှဲၤမ့ၢ်တသ့ဘၣ်နာ်က့ နဖှံတဝး basic ကဒံကဒါမ့ၢ်နီၤ. အဃိန့ၣ်ဒီး အဃိန့ၣ် မ့မ့ၢ်ကွၢ်တကပၤန့ၣ် အဝဲ Ukraine လိၣ်ဘၣ်တၢ်ဒီသဒၢသပှၢ်ကတၢၢ်လီၤနီၤ, ဒုးဝဲလဲၤလူလံနာ်က့ဒီး တန့ၢ်ဘၣ်နီၤ. ဒီးတၢ်မၤသးစ့ၢ်ကီးလၢ တနံၤညါအံၤ တၢ်ကစီၣ်ပာ်ဖျါဝဲဒၣ်လၢ အဝဲ UNSC အဝဲ ပကတဲလဲၣ် အဝဲတလဲၣ် Fatih Zagirov နီၤ, Zagirov လၢအကဲဝဲဒၣ် Russia အ foreign minister ဂၤန့ၣ်နီၤ တဲဝဲဒၣ်လၢ ဃ့အါထီၣ်ဝဲဒၣ်လၢ ခီပညီ လၢ Russia တခီပၤအ member န့ၣ်နီၤ ခီပညီအဲၣ်ဒိးဝဲဒၣ်လၢ UNSC န့ၣ် မၤအါထီၣ်ဝဲဒၣ် အဝဲဒၣ် UN အ member မ့ၢ်နီၤ. ဘၣ်မနုၤဃိလဲၣ် ခဲခဲန့ၣ်ဝဲဒၣ်တၢ်အိၣ်ဝဲဒၣ် UNSC န့ၣ်မ့ၢ်နီၤ တၢ်အိၣ်ဝဲဒၣ် 15 ဘ့ၣ် ဒီးထဲလၢမုၢ်နုာ်န့ၣ် အိၣ်ဝဲဒၣ်ဃုဘ့ၣ်အဃိန့ၣ် တဲဝဲဒၣ်တမ့ၢ်တၢ်လၢအ fair ဘၣ်, တမ့ၢ်တၢ်လၢ ပကတဲလၢအ balance ဘၣ်မ့ၢ်နီၤ. အဃိန့ၣ် ဃ့ဝဲဒၣ်လၢမၢဝဲဒၣ် မၤအါထီၣ်ဝဲဒၣ် အဝဲဒၣ် UNSC member လၢအမ့ၢ်ဝဲဒၣ် Latin America ဒီးလၢ Asia တခီပၤလၢမ့ၢ်ဘၣ်တဲလၢအဝဲသ့ၣ်အဖွဲ့အစည်းမ့ၢ်နီၤ မၤအါထီၣ်ဝဲဒၣ်န့ၣ်လီၤ. ဒီးအန့ၣ်တခါဒီး ပတသ့ၣ်ညါဘၣ် မ့ၢ်ပှၤကတူၢ်လိာ်တတူၢ်လိာ်လီၤကီဝဲဒၣ်ဒ်သိးလၢ မၤဝဲဒၣ်ဒ်အံၤန့ၣ် ဒ်သိးလၢခီပညီ န့ၣ် အဝဲဒၣ်ကီၢ်မုၢ်နုာ်အ member လၢ UNSC န့ၣ် သုတအါန့ၢ်ဝဲဒၣ်လၢမုၢ်ထီၣ်တဂ့ၤ, ဒီးသုတဒိၣ်စိဝဲဒၣ်တဂ့ၤအဂီၢ်န့ၣ်လီၤ. တဲဝဲဒၣ်ဒ်န့ၣ်မ့ၢ်နီၤ တၢ်ကစီၣ်ပာ်ဖျါဝဲဒၣ်တခါ ဒီးအဃိသတးန့ၣ်ဒီး လၢတဲလဲၤတဲက့ၤဒီး ဖဲဖဲန့ၣ် အဝဲ Mark Pence နီၤ, တၢ်လၢ Mark Pence န့ၣ် မ့ၢ်အတၢ်ဂီၤလၢအိၣ်ဒီးဖဲလဲၣ် ယတသ့ၣ်ညါလၢၤဘၣ် ယကျိထီၣ်အမူတခါအံၤ အဝဲတၢ်တဂၤအံၤမ့ၢ်နီၤ, အဝဲနာ်က့န့ၣ် Mark Pence န့ၣ် အဝဲ 2024 ဟဲကန့ၣ် အဝဲကဒိးရ့အသးစ့ၢ်ကီးလၢအမဲရကၤကီၢ်ခိၣ်လၢအဝဲ Republican အဖွဲ့မ့ၢ်နီၤ, အဝဲန့ၣ်ပၣ်ဃုာ်စ့ၢ်ကီး, ဒီးအဝဲပူၤကွံာ်မ့ၢ်ဝဲဒၣ်ခိၣ်နၢ်ဖးဒိၣ်တဂၤစ့ၢ်ကီး, ဒီးတပာ်သးပူၤလဲၤလီၤအိၣ်သကိးဝဲဒၣ် Ukraine အကီၢ်ခိၣ် Zelensky ဒီး မ့ၢ်လဲၤလီၤန့ၣ်သ့ၣ်ညါလီၤနီၤ, ပှၤမ့ၢ်လဲၤလီၤအိၣ်သကိးအီၤန့ၣ်ဒီး ပှၤလဲၤလီၤတၢ်ဟ့ၣ်ဂံၢ်ဘါ ပှၤလဲၤကတိၤဟ့ၣ်ဂံၢ်ဘါတကးဘၣ်န့ၣ်ဒီး အၢၣ်လီၤအီလီၤဝဲဒၣ်လၢသးက support ဝဲဒၣ် Ukraine အဂ့ၤကတီၢ်ဒီး ကကွၢ်ဝဲဒၣ် Ukraine အတၢ်လိၣ်ဘၣ်မနုၤမတၤလဲၣ်သ့ၣ်တဖၣ်လၢအတၢ်လိၣ်ဘၣ်န့ၣ်နီၤ, ပကဘၣ်မၤပှဲၤန့ၢ်အဝဲသ့ၣ်လၢတၢ်ဒုးတဘျီညါအဂ့ၤကတၢၢ်န့ၣ်လီၤ. အဝဲအံၤ နိးဆဲးလီၤသး Mark Pence နီၤ, အဝဲအံၤ ဒီးအဝဲ Zelensky ဒီး Ukraine အကီၢ်ခိၣ်န့ၣ်လီၤ. ဒီးတခါ န့ၣ်လၢပထံၣ်ဘၣ် ဒီးခဲခဲအံၤန့ၣ် ဒီပုၢ်ဝဲၢ် ခဲခဲအံၤန့ၣ် Ukraine ပာ်ဖျါဝဲဒၣ်လၢ အဝဲသ့ၣ်သိၣ်လိဝဲဒၣ်အပှၤအိၣ်ဝဲဒၣ်ဒူၣ်နီၤ, မၤလိအသး train ဝဲဒၣ်လၢအအံၤ ဘၣ်ဃးလၢ drone တီဝဲဒၣ်မ့ၣ်ပိၢ်နီၤ, သုကွၢ်ထီၣ်အမူဖဲန့ၣ်, အဝဲ drone တခါန့ၣ် အကိးဝဲဒၣ်မံၤလၢ Mavic 3 Pro, တၢ်လၢ Mavic 3 Pro န့ၣ် ကဲဝဲဒၣ်တရူးတ့ဝဲနီၤ, အတမ့ၢ် နီၢ်ကီၢ်ဒီး drone ဝဲပှၤတသူဝဲလၢတၢ်ဒုး, နီၢ်ကီၢ် drone ဝဲပှၤသူဝဲဒၣ်လၢပှၤဟးဒိတၢ်ဂီၤမနုၤမတၤ ပှၤ flop ကဒံဒါလီၤ, ဘၣ်ဆၣ်နာ်က့ အဝဲအဂ့ၤက့ၤနီၤ, အဝဲဒၣ် Ukraine မၤဝဲဒၣ်သ့က့ၤနီၤ, ဒုးတီထီၣ်ဝဲဒၣ်အခိၣ်လၢမ့ၣ်ပိၢ် ဒ်သိးလၢကလဲၤခး ကလဲၤတၢၤလီၤဝဲဒၣ်ဒုၣ်ဒါအိၣ်တၢ်လီၢ်က့ၤန့ၣ်မ့ၢ်နီၤ, အမၤတ့ၢ်ဝဲဒၣ်လၢအပူၤကွံာ်လံ, ဘၣ်ဆၣ်နာ်က့ဒီးသူဝဲဒၣ် Mavic 3 Pro လၢပကဲဒၣ်တရူးတၢ်တခါအံၤ, သိၣ်လိဝဲဒၣ် train ဝဲဒၣ်တၢ်လီၢ်တတီၤဝဲဒၣ်တၢ်လီၢ်ဒီးတပာ်ဖျါဝဲဒၣ်အမံၤအသၣ်ဘၣ် လၢတၢ်ဘံၣ်တၢ်ဘၢအဂီၢ်, ဒီးဘၣ်ဆၣ်သနာ်က့ဒီး တဲဝဲဒၣ်လၢသိၣ်လိဝဲဒၣ်ပှၤ train ဝဲဒၣ်ပှၤန့ၣ်လၢ ဒုးတီထီၣ်ဝဲဒၣ်မ့ၣ်ပိၢ်ကဲလဲၣ် ကဘၣ် control ကဲလဲၣ် ဒီးတဲဝဲဒၣ် မၤဝဲဒၣ်အဂ့ၤကတၢၢ်မ့ၢ်နီၤ, အဃိန့ၣ် လၢဆူမဲာ်ညါကသူဝဲဒၣ်လၢတၢ်ဒုးအပူၤ လဲၤတၢၤလီၤဝဲဒၣ်မ့ၣ်ပိၢ်လၢဒုၣ်ဒါအကျါန့ၣ်လီၤ. အဃိသတးန့ၣ်ဒီး Ukraine ဒီး အဝဲတၢ်လၢအမၤသ့န့ၣ် အိၣ်ဝဲဒၣ် drone ဖိသၣ်လီၤမ့ၢ်နီၤ, တမ့ၢ် drone ဒ်သိးလၢပတဲ အဝဲ Iran ဟ့ၣ်လီၤ Ukraine ဟ့ၣ်လီၤ Russia drone န့ၣ်ဘၣ်, အဝဲဒၣ် Iran ဟ့ၣ်လီၤ Russia drone တရၢန့ၣ် ဖးဒိၣ်ယံၤနီၤ, ဖးဒိၣ်ယံၤမ့ၢ်တဲန့ၣ် မူဒဲသိးပှၤကညီတဂၤညါ drone ကျါဒီး drone တီဒီး မ့ၣ်ပိၢ်ဖးဒိၣ်ကွံာ်လီၤသးလီၤတဲာ်လီၤပိၢ်ထီၣ်က့ၤန့ၣ်မ့ၢ်နီၤ, အံၤဃး drone လၢ အတၢ်တအိၣ်ယဲ Ukraine နီၤ, အဃိန့ၣ် တၢ်အိၣ်တၢ်တရၢဒီး ဘၣ်မၤဝဲကဲအံၤဒီး ဒုးတီထီၣ်ဝဲအခိၣ်ဒီးမ့ၣ်ပိၢ်ဒီး ဘၣ်ဆှၢဝဲဒီးလဲၤတၢၤလီၤမ့ၣ်ပိၢ်ကဲလီၤမ့ၢ်နီၤ, အန့ၣ်တခါလၢပနၢ်ဟူဘၣ်တၢ်ကစီၣ်ပာ်ဖျါဝဲဒၣ်နီၤ, ကနၣ်ကနၣ် အတၢ်နဲၣ်တၢ်နးက့ၤနီၤ အန့ၣ်တခါလၢတၢ်ကစီၣ်ပာ်ဖျါဝဲဒၣ်နီၤ, ပကလဲၤဝဲဒၣ်ဆူတၢ်ကစီၣ်အသီတခါလၢ ယကကွၢ်က့ၤဝဲဒၣ် တၢ်ကစီၣ်ဖဲကဲဝဲ ပကလဲၤဝဲဒၣ်တၢ်ကစီၣ်အသီတခါလၢပိာ်ထွဲထီၣ်ခံနီၤ လၢအဝဲဒၣ် ပတဲလဲၣ် တရူးဒီးအမဲရကၤနီၤ, တမ့ၢ်လၢ Russia ဒီး Ukraine လၢၤဘၣ်, Russia Ukraine တၢ်ဂ့ၢ်တၢ်ကစီၣ်ပိာ်ထွဲန့ၣ် ကတၢၢ်ကဝံၤဝဲဒၣ်ဖဲအံၤ, ပကလဲၤတၢ်ဂ့ၢ်ခိၣ်တီအသီတခါ ပိာ်ထွဲထီၣ်ခံလၢအမဲရကၤဒီးတရူးကၤဒီးနီၤ, ဘီလိတၢ်ဂ့ၢ်နီၤ တဝဲ ဘီလိတၢ်ဂ့ၢ်န့ၣ်နီၤ တနံၤညါတၢ်ကစီၣ်က့ၤပာ်ဖျါထီၣ်ကဒါဝဲဒၣ်ဒီးလံနီၤ, အဝဲ ဘီလိတၢ်ဂ့ၢ်န့ၣ် လၢအပူၤကွံာ်လါမနုၤလဲၣ် February ဧါ မ့ၢ်ဧါ, အဝဲထီၣ်ဘးဒီဒူၣ်ညါလၢတရူးအဘီလိတဖျၢၣ်တၢ်ဂ့ၢ်န့ၣ်နီၤ, သုပှၤလၢအကနၣ်ညီနုၢ်တၢ်ကစီၣ်န့ၣ် သုကသ့ၣ်နီၣ်ထီၣ်က့ၤနီၤ, လဲၤဝဲဒၣ်တဆီတဆီတဆီလၢအမဲရကၤကီၢ်ပူၤဒီး ဘူၣ်ထီၣ်ဘးဒီနွံတချုးလၢအမဲရကၤခးလီၤတဲာ်ဘၣ်န့ၣ်မ့ၢ်ဧါ, လဲၤဝဲဒၣ်ဆီဆီဖီခိၣ်န့ၣ်ဒီး လၢအဝဲဒၣ်ခးလီၤတဲာ်ဝဲ လဲၤထၢဝဲက့ၤခီ မၤကွၢ်ဝဲဒၣ်အလါပူၤပှဲၤန့ၣ် အတၢ်ဆၢထီၣ်လံနီၤ, အတၢ်ဆၢထီၣ်ကဲလဲၣ်န့ၣ် ခဲကဲန့ၣ် အမဲရကၤ အဝဲ ပကတဲလဲၣ် Pentagon နီၤ သုးခိၣ်ကီၢ်ခိၣ် သုးခိၣ်တဂၤအံၤနီၤ အဝဲတဲလီၤဝဲဒၣ်လံ confirm ဝဲဒၣ်လီၤတံၢ်လီၤဆဲးလံ, ဘီလိလၢအဝဲဒၣ်တရူးအဘီလိတဖျၢၣ်ဟဲလီၤတဲာ်အံၤန့ၣ်နီၤ လီၤတံၢ်လံ တမ့ၢ်ဝဲဒၣ်ဘီလိလၢ spy နီၤ ဟးကွၢ်ဟုၣ်ကွၢ်စူၣ်တၢ် တမ့ၢ်ဘၣ် ဘၣ်မနုၤဃိလဲၣ် ခီၣ်ထံးယါန့ၣ် ပဲာ်သီတရူးဒံဧါ မ့ၢ်ဘၣ်နီၤ ကဲဝဲဒၣ်ဘၣ်မနုၤဃိလဲၣ် ဘၣ်ယိၣ်က့ၤနီၤ ဘၣ်ယိၣ်က့ၤဘီလိန့ၣ် အိၣ်ဝဲဒၣ်ဒီး radio တၢၢ် အိၣ်ဝဲဒၣ်ဒီး solar ပျၢ် အိၣ်ဝဲဒၣ်ဒီး camera တၢ်အိၣ်ခဲလၢာ်ခဲဆ့လီၤ. အဃိသတးန့ၣ်ဒီး အလီၤဘၣ်ယိၣ်ဒီးအဝဲဒၣ်သမံသမိးဝဲဒၣ်တၢ်ဆၢထီၣ်လံဝဲဒၣ် တၢ်လၢအကဖီၣ်ဃာ်ဝဲဒၣ်အီၣ်ဟုၣ်ဝဲဒၣ်အမဲရကၤ အ nuclear တၢ်ခူသူၣ်အသုးအိၣ်တၢ်လီၢ်တၢ်ခူသူၣ်အ weapon သ့ၣ်တဖၣ်န့ၣ် တၢ်ခူသူၣ်န့ၣ်တအိၣ်နီတမံၤဘၣ်နီၤ. မ့ၢ်ဝဲဒၣ်ဘီလိလၢအဟးကွၢ်ဝဲဒၣ်မူခိၣ်ကလံၤသီၣ်ဂီၤန့ၣ်လီၤ. တဲဝဲဒၣ်ယဲန့ၣ် confirm ဝဲဒၣ်လီၤတံၢ်လီၤဆဲးလၢအဃိန့ၣ် ဖျါသးလၢ အတၢ်ရှဲလံလၢအီၤဒီးတရူးအဘၢၣ်စၢၤဒီးလီၤဂာ်ဘီလိတဖျၢၣ်ဒီး ပြဿနာဒုးတအိၣ်လၢၤဘၣ်နီၤ. ဘၣ်မနုၤအဃိလဲၣ် တဲလီၤဝဲဒၣ်လၢဟီၣ်ခိၣ်ဒီတဖျၢၣ်လၢပှၤသ့ၣ်ညါလံနီၤ တရူးဘီလိတဖျၢၣ်အံၤန့ၣ် တမ့ၢ်ဝဲဒၣ်ဘီလိလၢဟးကွၢ်ဟုၣ်ကွၢ်စူၣ်တၢ်ဘၣ်နီၤ မ့ၢ်ဝဲဒၣ်ဘီလိလၢဟးကွၢ်ဝဲဒၣ် မူခိၣ်ကလံၤသီၣ်ဂီၤလီၤ. ဒီးဘၣ်ဆၣ်သနာ်က့န့ၣ် တဲလဲၤတဲက့ၤဝဲဒၣ် ဘီလိတဖျၢၣ်အံၤအက့အခီအကျါန့ၣ် တတရူးဒၣ်မ့ၢ်နီၤ တရူးအဘီလိ ဘၣ်ဆၣ်သနာ်က့န့ၣ် အလဲၤအိၣ်ကဒီးအစဲးဖီကဟၣ်ကရံၣ်ယၤန့ၣ် အလဲၤပၣ်ဃုာ်ကဒီးလၢ Made in USA နီၤ ပၣ်ကဒီးဝဲဒၣ်ဒီးအမဲရကၤအမံၤအတၢ်ဖိတၢ်လံၤအက့အခီပၣ်ကဒီးက့ၤနီၤ. အဃိန့ၣ်ဒီး အဝဲန့ၣ်တၢ်သံကွၢ်အိၣ်ထီၣ်ဒီးဝဲဒၣ်လံ မ့ၢ်အကလဲၤဟီလဲၣ် မ့ၢ် ဘၣ်ဆၣ်သနာ်က့န့ၣ်ဒီး ဒီပုၢ်ဝဲၢ်တၢ်ကစီၣ်ပာ်ဖျါဝဲဒၣ်ဒ်အံၤ ဘၣ်မနုၤအဃိလဲၣ် တၢ်လၢထီဘိန့ၣ်ဒီး ဟီၣ်ခိၣ်ဒီတဖျၢၣ် တမ့ၢ်ထဲအမဲရကၤဒီးတရူးဘၣ် အမဲရကၤတရူးမ့ၢ်ဂ့ၤ မ့ၢ်တရူးဒီးယူရိမ့ၢ်ဂ့ၤဖဲလဲၣ်န့ၣ် ဟီၣ်ခိၣ်ဒီတဖျၢၣ်န့ၣ် အဝဲသ့ၣ်န့ၣ်မၤသကိးဝဲဒၣ်စံးဝဲယ့ၣ် ဒီးလၢအပူၤကွံာ်န့ၣ် ဘၣ်မနုၤအဃိလဲၣ် တရူး အဝဲအမဲရကၤန့ၣ် အ sanction ဝဲဒၣ်တရူးလၢစံးဝဲယ့ၣ်အိၣ်တနီၤနီၤ တနီၤအဖီခိၣ်န့ၣ်ဒီး အဝဲလၢအပူၤကွံာ်တချုး sanction ဘၣ်န့ၣ် အဝဲသ့ၣ်ဆါန့ၢ်လိာ်သးတၢ်အက့အခီ technology အက့အခီ လိၣ်တ့ drone မ့ၢ်လိၣ်တ့မနုၤမတၤသ့ၣ်တဖၣ်န့ၣ် ဆါန့ၢ်လိာ်သးမ့ၢ်နီၤ. အဃိန့ၣ် တၢ်န့ၣ်ကဘၣ်မ့ၢ်ဝဲဒၣ်တၢ်ဘၣ်ထွဲဘၣ်ဃးလၢအပူၤကွံာ်ဒီး company တနီၤလၢအဝဲသ့ၣ်တ့ထီၣ်ဝဲဒၣ် တၢ်က့အခီလၢ technology လၢကသူဝဲဒၣ်တၢ်သ့ၣ်တဖၣ်မ့ၢ်နီၤ ပၣ်ဃုာ်ဝဲဒၣ်အဖီခိၣ်န့ၣ် ကမ့ၢ်ဝဲဒၣ်လၢတၢ်ဂ့ၢ်တခါန့ၣ်လီၤဒီး ဘၣ်သ့ၣ်လၢတၢ်ဘၣ်ယိၣ်လၢဂုၤဂၤတအိၣ်ဘၣ်နီၤ တဲဝဲဒၣ်ဒ်န့ၣ် ဒီးဘီလိတဖျၢၣ်န့ၣ် တၢ်တီဝဲဒၣ်ဒီး solar ဘျါ solar လၢ သ့ၣ်တဖၣ်န့ၣ် ဖးလဲၢ်ဖးတုၤမ့ၢ်နီၤ အဃိန့ၣ် ကဆးန့ၢ်ဝဲဒၣ်တၢ်ဂ့ၢ်န့ၣ်န့ၣ်ဒီဒူၣ်နီၤ အိၣ်ဝဲဒၣ်ဒီး radio တၢ်သ့ၣ်တဖၣ်န့ၣ် အါမး အဃိသတးန့ၣ်ဒီး ဒ်လဲၣ်ဒ်လဲၣ်ဂ့ၤနီၤ တဲဝဲဒၣ်လၢ တမ့ၢ်ဝဲဒၣ်တၢ်လၢအလီၤဘၣ်ယိၣ်လၢအမဲရကၤအဂီၢ်နီတမံၤလၢၤဘၣ် အဝဲန့ၣ်ရှဲလံနီၤ. ဒီးပိာ်ထွဲထီၣ်စ့ၢ်ကီးအခံတခါလၢ COVID-19 နီၤ ဒီးဝဲဘၣ်မနုၤဃိလဲၣ် တၢ်လၢ corona ဟဲကဲထီၣ်ခီၣ်ထံးန့ၣ် မ့ၢ်နံၣ်မတၤလဲၣ် တနီၣ်ဘၣ်လၢၤဘၣ် တဘျုးနံၣ်လံနီၤ 2000 ဟး မ့ၢ် 2001 ဟး 2019 ဟး ဘျီဒုးဖဲန့ၣ်ဟီဒုး က Donald Trump ကိးဝဲဒၣ်လၢ Chinese virus မ့ၢ်နီၤ သ့ၣ်နီၣ်ထီၣ်က့ၤလၢအဝဲဒၣ် Donald Trump ကိးဝဲဒၣ်လၢ Chinese virus ဒီးပှၤအါဂၤန့ၣ် ပာ်ဒံးပာ်ကမၣ် တၢ်ကစီၣ်သ့ၣ်တဖၣ်န့ၣ် ဟဲဖျါထီၣ်ဝဲဒၣ်လၢ အဝဲဒၣ်ဟဲကဲထီၣ်သး virus သ့ၣ်တဖၣ်န့ၣ် ဟဲပှၤထီၣ်သးန့ၣ် တၢ်လီၢ်လၢတရူးအကီၢ်တတီၤလၢပကိးဝဲဒၣ်ဝ့ၢ် အဝဲ Wuhan မ့ၢ်နီၤ ဒ်သိးလၢပမ့ၢ်သ့ၣ်နီၣ်လၢပူၤကွံာ်ဝ့ၢ် Wuhan တဖျၢၣ်န့ၣ်န့ၣ် တဲဝဲဒၣ် lab မ့ၢ်နီၤ lab တၢ်လီၢ်တဖျၢၣ်န့ၣ်န့ၣ် မၤကွၢ်မတၤဒု မၤကွၢ်မတၤဒုဒီး virus ခါန့ၣ် ဟးပြါတၢ်ချၢယါ ဘျီဒုန့ၣ် ဆိးက့ဝဲဒၣ်တဂၤတဂၤလၢပြါတလဲဝဲဟီၣ်ခိၣ်ဒီတဖျၢၣ်မ့ၢ်ဧါ ခီၣ်ထံးခါန့ၣ် တဲဝဲဒၣ်ကဲန့ၣ်မ့ၢ်နီၤ အဃိန့ၣ်ဒီး အမဲရကၤန့ၣ် မၤလီၤတံၢ်လီၤဆဲးက့ၤဝဲဒၣ် ဒီးတဲဝဲဒၣ်တနံၤညါပာ်ဖျါတၢ်ဖးယံာ်လံနာ်က့န့ၣ် ပပာ်ဖျါထီၣ်ဝဲဒၣ်ခဲအံၤလံလီၤနီၤ ပာ်ဖျါဝဲဒၣ်ဒ်အံၤနီၤ ဘၣ်ဃးလၢ corona ကဲထီၣ်အသးဒီး ပှၤတဲဝဲဒၣ်လၢ ပှၤကိးဝဲဒၣ်လၢတရူး virus ဒီးပှၤကိးဝဲဒၣ်လၢကဲထီၣ်သးလၢတရူးကီၢ် ခီဖျိသးလၢတရူးအ lab သ့ၣ်တဖၣ်န့ၣ် အတၢ်ဟးထီၣ် အတၢ် virus ဟးထီၣ်လၢဝ့ၢ် Wuhan တဖျၢၣ်န့ၣ် ဖီခိၣ်န့ၣ်ဒီး ကဲမ့ၢ်ဧါ အဃိန့ၣ် ပှၤပာ်ကမၣ်ဝဲဒၣ်ဟဲကဲထီၣ်သးဝဲလၢတရူးကီၢ်န့ၣ်လီၤ. ဒီးခဲခဲအံၤန့ၣ် အမဲရကၤ confirm ဒီးဝဲဒၣ်လံ တဲလီၤဝဲဒၣ်ဒီးလၢတၢ်ကစီၣ်ပူၤလံနီၤ လၢဟီၣ်ခိၣ်ဒီတဖျၢၣ်လၢကသ့ၣ်ညါထွဲဒၣ်နီၤ coronavirus လၢဟဲကဲထီၣ်အသးန့ၣ် တမ့ၢ်ဝဲဒၣ်လၢ ဟဲကဲထီၣ်သးလၢအဝဲဒၣ် တရူး ဝ့ၢ် Wuhan တဖျၢၣ်န့ၣ်လၢအ lab တခါလၢဒ်သိးလၢပတဲတ့ၢ်အဂ့ၢ်သ့ၣ်တဖၣ်န့ၣ် တမ့ၢ်ဘၣ်နီၤ တဲဝဲဒၣ်ကဲန့ၣ် တဘၣ်ဃးဝဲဒၣ်ဒီး တရူးအတၢ် lab တဖျၢၣ်န့ၣ် ကဲထီၣ်သးဒီးဒုးအိၣ်ထီၣ်ဝဲဒၣ် corona တမ့ၢ်ဘၣ်နီၤ တမ့ၢ်ဒ်သိးလၢအဝဲသ့ၣ်တဲလၢအပူၤကွံာ်ဘၣ်န့ၣ်လီၤ. အဃိန့ၣ် မ့ၢ်တဲန့ၣ် လီၤကဆှၣ်ဒီးတခါလံ လၢအမဲရကၤဒီးတရူးအဘၢၣ်စၢၤန့ၣ် ဘၣ်မနုၤတၢ်ဂ့ၢ်သ့ၣ်တဖၣ်တဘျုးနံၣ်နီၤ ဘှါဝဲကလိၣ်လိၣ်ကန့ၢ် တၢ်တဘၣ်လီၤတၢ်ပာ်ဒ့ၣ်ပာ်ကမၣ်လိာ်သးသ့ၣ်တဖၣ်န့ၣ်အဖီခိၣ်န့ၣ်ဒီး အဝဲန့ၣ်တၢ်ဂ့ၢ်ခံထံၣ်လၢပနၢ်ဟူအဘီလိဒီး corona န့ၣ်ဒီး အဝဲဒၣ်တၢ်ပာ်ဒ့ၣ်ပာ်ကမၣ်တရူးန့ၣ် အဝဲလီၤကဆှၣ်က့ၤဝဲဒၣ်န့ၣ်လီၤ. ဒီးဘၣ်မနုၤအဃိလၢ ဖဲန့ၣ်ဒီးတၢ်သံကွၢ်ထီၣ်ခဲခဲန့ၣ်နီၤ ပကွၢ်တၢ်ကစီၣ်သ့ၣ်တဖၣ်ဒီးသဒ့စးသ့ၣ်တဖၣ်န့ၣ် ဝဲဒၣ် အမဲရကၤန့ၣ် လၢအပူၤကွံာ်န့ၣ် အါတက့ၢ် နီၢ်ကီၢ်အမဲရကၤန့ၣ် မၤမူအဒါလီၤမ့ၢ်နီၤ တမ့ၢ်လၢပပာ်ကမၣ်ဘၣ် အဝဲတၢ်တမံၤတမံၤန့ၣ် ကဘၣ်ဆဲးကွၢ် ကဘၣ်ဆဲးကွၢ်ဝဲမ့ၢ်နီၤ အဃိန့ၣ်ဒီး မၤဝဲဒၣ်လၢအမူအဒါဖီခိၣ်န့ၣ် မၤဝဲအဂ့ၤကတၢၢ် ဒီး တၢ်မံၤတမံၤမံၤန့ၣ်တရူး မၤတၢ်မံၤတမံၤမံၤန့ၣ်တရူး မ့ၢ်ဧါ မ့ၢ်သးပဲာ်အၢပဲာ်သီတရူးဒီးယုၢ်လီၤမ့ၢ်နီၤ အဃိသတးန့ၣ်ဒီးတဘျီညါန့ၣ် တပီၢ်ပဲာ်အၢပဲာ်သီတရူးအါလၢၤဘၣ် တဲဝဲဒၣ် ဒီးအဝဲဒၣ်တၢ်ဂ့ၢ်လၢအ case တၢ်ပူၤလီၢ်လၢအိၣ်တ့ၢ်လၢအပူၤကွံာ်သ့ၣ်တဖၣ်န့ၣ် ဂုာ်ကျဲးစၢးဘှါဝဲဒၣ်ခဲခဲနီၤ ပလိတၢ်ဂ့ၢ် coronavirus တၢ်ဂ့ၢ်ဒီးတၢ်ဂ့ၢ်လၢအဂၤအိၣ်ဒီဒူၣ်လံနီၤ ကဘှါရှဲက့ၤဝဲဒၣ်အဖီခိၣ်န့ၣ်ဒီး ဘၣ်မနုၤအဃိလၢအဘၣ်မၤဝဲဒၣ်ဒ်န့ၣ်လဲၣ် ခဲခဲအံၤန့ၣ် တၢ်ကစီၣ်ပာ်ဖျါဝဲဒၣ်အါမးလၢတရူး အဝဲအမဲရကၤန့ၣ် ဂုာ်ကျဲးစၢးပတဲဂ့ၤဒီး တအဲၣ်ဝဲဒၣ်တရူးလၢၤဘၣ်မ့ၢ်နီၤ တၢ်အၢတၢ်သီသ့ၣ်တဖၣ်န့ၣ် ကဘှါရှဲက့ၤဝဲကွ့ၢ်ကွ့ၢ်ကွ့ၢ်န့ၣ်လဲၣ်နီၤ ခီပညီ မ့ၢ်တဲန့ၣ် အဝဲမၤဖှံလီၤဝဲဒၣ်တၢ်ဝံတၢ်ယိးလၢအီၤဒီး တၢ်ရ့လိာ်သးလၢအီၤဒီးတရူးအဘၢၣ်စၢၤန့ၣ် ချ့ဒံးချ့ဒိးလၢအဝဲဒၣ်ဆၢကတီၢ်ခဲခဲအံၤန့ၣ်လဲၣ်နီၤ အိၣ်ဃဲးဃဲးဒီး မ့ၢ်သ့ၣ်ညါဒီးတဲဖျါမ့ၢ်နီၤ ဘၣ်သးတအဲၣ်ဒိး တၢ်န့ၣ် ဘၣ်သ့ၣ်သ့ၣ်တအဲၣ်ဒိးတဲဖျါဝဲကံဘၣ်နီၤ အဝဲဒၣ်ကဆီဝဲဒၣ်လၢတရူးဒီယုၢ်ဒီးတၢ်ကမၣ်ဒီးပာ်လၢတရူးခိၣ် ကီၢ်န့ၣ် အကသ့ၣ်ညါဝဲဖးယံာ်လံ တၢ် corona ဖးယံာ်လံမ့ၢ်နီၤ, ဒီးအဝဲတတဲဘၣ်နီၤ တဘျီညါဘၣ်ဒီး အဝဲဟဲတဲဖျါထီၣ်န့ၣ်နီၤ, ဒီးမနုၤဃိလဲၣ်နီၤ တဲဝဲဒၣ်အတၢ်အိၣ်စ့ၢ်ကီးဒီးတၢ်ကူၣ်အံၤနီၤ, အမၤတၢ်ခဲလၢာ်န့ၣ် အိၣ်ဒီးတၢ်ကူၣ်လၢာ်နီၤ တၢ်ပှၤဒိၣ်ပှၤထီပှၤခိၣ်ပှၤနၢ်, ဒီးတဲဝဲဒၣ်ကဲနီၤ ခဲန့ၣ်တရူးန့ၣ် အဝဲကွဲမုာ်ဝဲဒၣ် Netanyahu လၢကဲဝဲဒၣ် Benjamin Netanyahu လၢအကဲဝဲဒၣ်အံၣ်စရ့လးအကီၢ်ခိၣ်မ့ၢ်နီၤ, ဒီးတမၤသးကြီကြီဘၣ် တၢ်တခါအံၤတဲဝဲဒၣ် အဝဲတၢ်တမၤသးယညီနုၢ်ဘၣ်ဒီး ဖဲန့ၣ် တရူးန့ၣ် ကွဲမုာ်ဝဲဒၣ်အီၤလၢ ကလဲၤအိၣ်သကိးအီၤ ဒီးကမၤဝဲတၢ်ရ့လိာ်သးအါထီၣ်ဂ့ၤထီၣ်အသိးနီၤ, ဒီးဘၣ်မနုၤဃိလဲၣ်န့ၣ် ပသ့ၣ်ညါလၢအံၣ်စရ့လးဒ်န့ၣ် အဝဲဒၣ် ဖီၣ်လီၤစုဒီး အဝဲဒၣ်ရ့လိာ်သးဒီးအမဲရကၤအဃိသတးန့ၣ်ဒီး အဝဲန့ၣ်န့ၣ် အမဲရကၤကဘၣ်အိးဟိထီၣ်န့ၢ်ဝဲဒၣ်အံၣ်စရ့လးအကျဲတခါခါလၢ အတၢ်ရ့လိာ်သးအတၢ်မၤသကိးတၢ်ဆူမဲာ်ညါလၢအံၣ်စရ့လးဒီးတရူးန့ၣ် အဝဲဒၣ်တၢ်ပြဿနာသ့ၣ်တဖၣ်သုတစဲဘူးစဲဃာ်တဂ့ၤအဂီၢ်န့ၣ်ဒီး အဝဲခဲကဲန့ၣ်နီၤ release လီၤဝဲဒၣ် ပျဲလီၤဝဲဒၣ်တၢ်ကမဲာ် တၢ်တဂ့ၤတဝါသ့ၣ်တဖၣ်န့ၣ် ပျဲလီၤဝဲတခါတခါဒ်သိးဒီးတၢ်ရ့လိာ်သးလၢအံၣ်စရ့လးဒီးအမဲရကၤ sorry အံၣ်စရ့လးဒီးတရူးတၢ်ထံၣ်လိာ်သးခဲကအုန့ၣ်မ့ၢ်နီၤ ကလဲၤသးလၢအဘ့ၣ်ဆှီဒီး ကမၤထီထီၣ်ဝဲဒၣ်တၢ်ရ့လိာ်သးပတီၢ်မ့ၢ်နီၤ အဲၣ်ဒိးတဲဝဲဒၣ်ကဲန့ၣ် နမနုၤမတၤသ့ၣ်ညါကပာ်ခဲလၢာ်လီၤအသိးနီၤ စံးဘှီယဲၢ်မ့ၢ်မနုၤမတၤနီၤ အဃိသတးန့ၣ်နီၤ အဝဲန့ၣ် အမဲရကၤအိးဟိထီၣ်ဝဲဒၣ်အံၣ်စရ့လးအကျဲန့ၣ်လီၤ. အဃိန့ၣ်န့ၣ် ဒီးမ့ၢ်တၢ်လၢအဂ့ၤကစီဒီ တၢ်လၢနမၤတၢ်ဂ့ၤ နဂုာ်ကျဲးစၢးဘှါဝဲဒၣ်တၢ်ဂ့ၢ်ကီသ့ၣ်တဖၣ်န့ၣ်လၢ တၢ်အဂ့ၤန့ၣ် မ့ၢ်တၢ်လၢအဂ့ၤလီၤ တကမၣ်ဘၣ်နီၤ မ့ၢ်လၢတၢ်ပအၢပသီဒီးတၢ်ပာ်ဒ့ၣ်ပာ်မီၢ်လိာ်သးန့ၣ် အဝဲန့ၣ်တလဲၤဝဲဒၣ်လၢကျဲအဂ့ၤနီတဘျီဘၣ်ဒီး တၢ်အိၣ်သးသ့ၣ်တဖၣ်န့ၣ် ကနးထီၣ်နးထီၣ်န့ၣ်လီၤ. ဒီးဒ်လဲၣ်ဂ့ၤဂ့ၤန့ၣ် တဲဝဲဒၣ်တဲဝဲဒၣ်အံၤနီၤ တဲဝဲဒၣ်ကဲအံၤ ဘၣ်ဆၣ်သနာ်က့န့ၣ် မ့ၢ်အတရူးဒုး တနံၤညါအံၤတၢ်ကစီၣ်ပာ်ဖျါဒီးဝဲဒၣ်လီၤ ဒ်လဲၣ်ဂ့ၤဂ့ၤန့ၣ်မ့ၢ်နီၤ အမဲရကၤမၤတၢ်ဂ့ၤလံ မၤတၢ်ဂ့ၤဒိၣ်မးနီၤ တၢ်ဂ့ၢ်သ့ၣ်တဖၣ်န့ၣ် release ဘှါလီၤဝဲဒၣ်ဝံၤလံ တၢ်ခဲန့ၣ်အိၣ်ဒံးတခါဒံးလီၤ လၢအဘၣ်မနုၤဃိလဲၣ် ခဲခဲန့ၣ် အမဲရကၤန့ၣ် ကဆါန့ၢ်ဝဲဒၣ် Taiwan အတၢ်စုတၢ်ကဝဲၤကျိဖးဒိၣ်လၢအဃၢၤ ကျိဖးဒိၣ်လၢအဆံး အတၢ်လၢအလိၣ်သ့ၣ်တဖၣ်ဒီး တုၤဒၣ်လဲာ်လၢအဝဲဒၣ် လီၤလၢဝဲဒၣ်စ့ US dollar အကကွဲၢ်လွံၢ်ကယၤလွံၢ်ဆံဃၣ်ဃၣ်န့ၣ်မ့ၢ်နီၤ US dollar ကကွဲၢ်440ဃၣ်ဃၣ်လၢ ကဆါန့ၢ်ဝဲဒၣ် Taiwan န့ၣ် အဝဲန့ၣ်လီၤတံၢ်လံနီၤ အဂၤတအိၣ်ဘၣ်တရူးတစဲးဘၣ်မ့ၢ်နီၤ တရူးတစဲးဘၣ်န့ၣ် automatic န့ၣ် ပသ့ၣ်ညါလီၤဒီး ဘၣ်မနုၤဃိလဲၣ် တၢ်လံၤတဘ့ၣ်လၢအဝဲသ့ၣ်ကဆါန့ၢ်ဝဲဒၣ် မ့ၢ်အဝဲတၢ်အၢၣ်လီၤသ့ၣ်တဖၣ်န့ၣ် ဖျိးလံမ့ၢ်နီၤ ပှၤဟ့ၣ်ဝဲဒၣ်အခွဲးလံလၢ အမဲရကၤတခီပၤန့ၣ် လၢဆါန့ၢ်ဝဲဒၣ်သ့လံန့ၣ်လီၤ. ဒီးအမဲရကၤန့ၣ်ဆါသ့လံ နာ်က့လၢတရူးအီၤဒ်ဝဲန့ၣ်ဆါတသ့ဘၣ်မ့ၢ်နီၤ နတဘၣ်ဆါဘၣ်မ့ၢ် တဲအမဲရကၤန့ၣ်ဆါတသ့ဘၣ်မ့ၢ်နီၤ နတဘၣ်ဆါဘၣ် အဃိန့ၣ်ဒီးလၢန့ၣ်တဒူၣ်အီၤတဖျိးလံလၢကဆါန့ၢ် Taiwan ဒီး အိၣ်လီၤလၢ အဝဲကဆှၢလီၤလီၤ မ့ၢ်တဲန့ၣ်နီၤ ကဆှၢလီၤလီၤ လၢန့ၣ်ဒူၣ်အီၤတဝဲဒၣ်ဆါတဂ့ၤဒီး တဲအမဲရကၤန့ၣ်ဆါတသ့ဘၣ်နီၤ နဆါဒ်နထံၣ်ဘၣ်လီၤ အဃိန့ၣ် နကမၤယဲလဲၣ်သ့ၣ်ညါဘၣ်နီၤ ဘၣ်အိၣ်ခိးကွၢ်ထံၣ်ဒီး အဝဲန့ၣ်န့ၣ် တၢ်လၢအတဘၣ်ဝဲဒၣ် အဝဲဒၣ် Xi Jinping တရူးအသးဘၣ်နီၤ မ့ၢ်တၢ်လၢအထီဒါဝဲဒၣ် တရူးအတၢ်သိၣ်တၢ်သီ တရူးအတၢ်ခွဲးတၢ်ယာ် တရူးအထံအကီၢ်ယါ တဲဝဲဒၣ် Taiwan န့ၣ် သးတၢ်မ့ၢ်နီၤ အဃိသတးန့ၣ် ဒ်သိးပတဲအဂ့ၢ်ထီဘိအသိးန့ၣ်လီၤ အဝဲန့ၣ် တၢ်မၤအသးတခါလၢပနၢ်ဟူဘၣ် ပကအိၣ်ခိးကွၢ်ဒံးနီၤ အမဲရကၤဒ်ကဆါလီၤဖျိးလံ အိၣ်လီၤကဆှၢလီၤလီၤလၢ တရူးဝဲဒၣ်တအဲၣ်ဘၣ်အဃိန့ၣ် မ့ၢ်တရူးကမၤထီၣ်ဝဲဒၣ်ကဲလဲၣ် ပကကွၢ်စၢၤဝဲလၢတၢ်စုဒီးမ့ၢ်တုၤလီၤ မ့ၢ်တရူးမၤတၢ်သ့မ့ၢ်မံၤက ကခးလီၤသးကမၤကဲလဲၣ် ပတကျိဘၣ်နီၤ ယဆိကမိၣ်သးလၢ အဝဲ ယဆိကမိၣ်သးတဟါညါတၢ်ကစီၣ်ပူၤကွံာ်လီၤနီၤ ယကွၢ်က့ၤယလံာ်ဒ် ဆိကမိၣ်သးအိၣ်လီၤတဲာ်အိၣ်လၢၤဘၣ် မ့ၢ်အိၣ်လီၤတဲာ်အီၤလၢယကတဲကွဲးဒ်သးလၢလီၢ်ခံတသီဒီးနီၤ အဃိန့ၣ် ယကကွၢ်ကီၢ် comment စဲးဖိ ဘျီတခီၣ်ပမ့ၢ်တဖးဝဲညါ comment ဘၣ်ဒီး အဝဲဒၣ်အဝဲသ့ၣ်တဖၣ်နာ်က့ဒီး တူၢ်ဝဲတမုာ်ကဘၣ်မ့ၢ်နီၤ အဃိန့ၣ် are you okay? Okay, good job နီၤ NATO န့ၣ် တမ့ၢ်အပျံၤတၢ်ဘၣ် ဒ်သိးပတဲန့ၣ် တမ့ၢ်အပျံၤတၢ်ဘၣ် အဝဲမၤတၢ်ခဲလၢာ် အဝဲဒၣ် လီၤတံၢ်လီၤဆဲးမ့ၢ်နီၤ တမ့ၢ်လၢမၤတၢ်လၢတၢ်သူၣ်ဒိၣ်သးဖျိး မၤတၢ်လၢဆိကမိၣ်လီၤတံၢ်လီၤဆဲး မၤဝဲဒၣ်လၢအဂ့ၢ်အကျိၤလီၤမ့ၢ်နီၤ ဒ်သိးလၢ Putin အီၤဒီး အဝဲ Russia တခီပၤ တၢ်ရဲၣ်တၢ်ကျဲၤအီၤဒီးတမျိုးမ့ၢ်နီၤ လီၢ်ကီတၢ်တလၢအတၢဒီးအဝဲ ဟူးဂဲၤထီၣ်ကဲလီၤမ့ၢ်နီၤ မၤဝဲဒၣ်ကဲလီၤ thanks တဲလီၤတၢ်မ့ၢ်ဝံၤအီကသံၣ်တၢ်ခုၣ်န့ၣ်ဘၣ်ဆၣ် ကဲလဲၣ်ဒီး ပကထံၣ်လိာ်သးလၢလီၢ်ခံတသီနီၤ ယသုးလီၤ ယ computer လီၤမးတန့ၢ်လၢၤဘၣ်အံၤ ကဲဘူးကဲကးလၢကၠီလံ အဃိန့ၣ်ဒီး ဟါလၢဂ့ၤနၤလၢအိၣ်ဆူၣ်အိၣ်ချ့ကိးဂၤဒဲး တၢ်